ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့, ခဲအံၤန့ၣ် ပကတဲဝဲဒၣ်တၢ်တဲမုာ်နၢ်ဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် တၢ်လဲၤဝဲဒၣ်ဆူဝ့ၢ်ပူၤနီၤ, ဒီးပဟံးန့ၢ်အီၤလၢကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ပှၤအိၣ်ဝဲဒၣ်တဂၤအမံၤဝဲဒၣ်လၢတီတီနီၤ. တီတီန့ၣ် အဝဲဒၣ်မံနီၤဝဲဒၣ်လၢအလီၢ်ဒီး အဝဲဒၣ်ကွၢ်ဝဲဒၣ်တၢ်ဂီၤလၢပှၤဟဲက့ၤစိာ်န့ၢ်အီၤလၢဝ့ၢ်ပူၤသ့ၣ်တဖၣ်နီၤ. ဒီးတၢ်ဂီၤအံၤန့ၣ်မ့ၢ်ဝဲဒၣ် ပှၤထူဝဲဒၣ်ဖျၢၣ်ထူအကရူၢ်သ့ၣ်တဖၣ်အတၢ်ဂီၤအံၤန့ၣ်လီၤ. ဒီးလၢတၢ်ဂီၤအလီၢ်ခံန့ၣ် အိၣ်စ့ၢ်ကီးဒီးတၢ်ကွဲးသ့ၣ်တဖၣ်နီၤ, တၢ်ကွဲးဒုးသ့ၣ်ညါဘၣ်ဃးဒီးနီၤ, ပှၤကဟဲထူဝဲဒၣ်ဖျၢၣ်ထူအဂ့ၢ်နီၤ, ဖဲလၢအဝဲအအိၣ်ဘူးဝဲဒၣ်ဒီးအီၤဖဲလၢအသဝီန့ၣ် လၢလီၢ်ခံတလါန့ၣ် ပှၤကဟဲထူဝဲဒၣ်ဖျၢၣ်ထူန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် တီတီန့ၣ် အဝဲဒၣ်ဘၣ်သးလဲၤအဃိန့ၣ်နီၤ, အဝဲတဲဝဲဒၣ်သကိးဖိန့ၣ်, ယအဲၣ်ဒိးလဲၤကွၢ်ဝဲဒၣ်ဖျၢၣ်ထူနီၤ, ယကဘၣ်ပာ်ဖှိၣ်ဃာ်ဝဲဒၣ်စ့လီၤ တဲဝဲဒၣ်နီၤ. ဒီးဖဲန့ၣ်အဝဲတဲ ကဲထီၣ်တသ့ဘၣ်နီၤ, ပကဃုစ့ဒ်လဲၣ်နီၤ, တၢ်ဟးဒုးဘၣ်ကဲထီၣ်ဘၣ်ကသ့ဧါဒီး ပကဘၣ်ဃုစ့ဒ်လဲၣ်နီၤ. ဒီးဖဲန့ၣ် တီတီနီၤ, တီတီတဲဝဲဒၣ်နီၤ, သးဝဲဒ်သးကမၤတုၤအကဲထီၣ်န့ၣ်လီၤ တဲဝဲဒၣ်. ဒီးဖဲန့ၣ် တီတီန့ၣ် အဝဲဒၣ်ဃ့ဆိဝဲဒၣ်အမိၢ်လၢကပျဲအီၤနီၤ, ဘၣ်ဆၣ်သနာ်က့န့ၣ်နီၤ အမိၢ်န့ၣ်တပျဲအီၤဒံးဘၣ်. အမိၢ်တၢ်တဲဝဲဒ်အံၤနီၤ, အမိၢ်တဲအီၤ, နအိၣ်ဖဲအံၤန့ၣ် တလီၤဂာ်ဝ့ၢ်ဘၣ်နီၤ, ဘၣ်ဃးဝ့ၢ်အဂ့ၢ်န့ၣ် နတနၢ်ပၢၢ်တၢ်နီတမံၤဘၣ်နီၤ. ဒီးဖဲန့ၣ်တီတီန့ၣ် အဝဲဒၣ်ဘၣ်သးကွၢ်ဝဲဒၣ်ဖျၢၣ်ထူဒိၣ်မးအဃိန့ၣ် အဃိန့ၣ် ဃ့လဲၤဝဲဒၣ်ဒ်သိးအမိၢ်, ဃ့ဝဲဒၣ်လၢအမိၢ်ခဲခဲဒ်သိး အမိၢ်ကပျဲအီၤဒီး အမိၢ်ကတူၢ်လိာ်အီၤလၢကပျဲ ကလဲၤကွၢ်ဝဲဒၣ်ဖျၢၣ်ထူအံၤန့ၣ်လီၤ. ဒီးဖဲန့ၣ်န့ၣ် အမိၢ်တဲ နလိၣ်စ့ထဲအံၤန့ၣ် နကဘၣ်မၤတၢ်လၢယမၢနၤခဲလၢာ်အံၤန့ၣ်လီၤ. ဖဲန့ၣ် အမိၢ်ဒၣ်တဲအီၤ နလိၣ်ဘၣ်စ့အဃိန့ၣ် နကဘၣ်မၤန့ၢ်တၢ်လၢသးမၢနၤသ့ၣ်တဖၣ်နီၤ. ဒီးဖဲန့ၣ် အဝဲဒၣ်တီတီန့ၣ်စးဖဲန့ၣ် အဝဲဒၣ်တလဲၤဂဲၤလိာ်ကွဲလၢအဃၣ်ဃၢၤလၢၤဘၣ်နီၤ, တၢ်ကိၢ်ဧါ တၢ်စူၤဧါ တၢ်အၢဧါသနာ်က့န့ၣ် အဝဲဒၣ်တအိၣ်ဘှံးအိၣ်သါလၢၤဘၣ်. ဆၢကတီၢ်ဖဲန့ၣ် အဝဲဒၣ်မၤစၢၤဝဲဒၣ်အမိၢ်ဒ်အမိၢ်မၢအီၤအသိးန့ၣ် မၤစၢၤဝဲဒၣ်အမိၢ်န့ၣ်လီၤ. ဒ့ၣ်စၢၤအမိၢ်ထံ ထူးစၢၤနီၤ, ထွါစၢၤဝဲဒၣ်အမိၢ်ဟံၣ်နီၤ, ဒီးအဝဲဒၣ်ကွၢ်ဝဲဒၣ်တၢ်မုၢ်တၢ်ဘိနီၤ, ဒီးဖဲန့ၣ် အဝဲအမိၢ်ဟ့ၣ်အီၤစ့သ့ၣ်တဖၣ်န့ၣ်နီၤ အဝဲဒၣ်ပာ်ဖှိၣ်ဃာ်ဝဲဒၣ်လၢကလဲၤဝဲဒၣ်ဆူဝ့ၢ်အဂီၢ်အံၤန့ၣ်လီၤ. ဒီးဆၢကတီၢ်ဘၣ်လံနီၤ, ခီဖျိလၢတၢ်ဆၢကတီၢ်ဘၣ်လံအဃိန့ၣ် တီတီဟံးန့ၢ်က့ၤဝဲဒၣ် အဝဲဒၣ်ဟံးထီၣ်ဝဲဒၣ်ဆ့ကၤ ဒီးစ့လၢအပာ်ဖှိၣ်ဃာ်ဝဲသ့ၣ်တဖၣ်ဒီး အဝဲဒၣ်ဖၢနုာ်လီၤဝဲဒၣ်ဆူတၢ်ဒၢပူၤနီၤ. ဒီးတချုးလၢအဟးဒံးဘၣ်န့ၣ်နီၤ, တချုးလၢအဝဲလဲၤဒုးဆူလၢဝ့ၢ်လၢကလဲၤကွၢ်ဒံးဘၣ်န့ၣ်နီၤ, အမိၢ်တဲပာ်အီၤဒ်အံၤနီၤ, ဘၣ်ဃးဒီးဝ့ၢ်အတၢ်အိၣ်သးသ့ၣ်တဖၣ်န့ၣ် အမိၢ်တဲပာ်အီၤဝဲဒၣ်ဝ့ၢ်အဂ့ၢ်သ့ၣ်တဖၣ်န့ၣ် တစဲးတမှဲၤန့ၣ်လီၤ. ဒီးဖဲန့ၣ်ဝံၤန့ၣ်နီၤ အဝဲသ့ၣ်ဒီသကိးခံဂၤန့ၣ် လဲၤခိးဝဲဒၣ်သိလ့ၣ်ဖဲသဝီအခိၣ်ထံးနီၤ, ခိးဝဲဒၣ်သိလ့ၣ်ဖးဒိၣ်အံၤတခိၣ်အံၤန့ၣ် လဲၤဆူ ကလဲၤဝဲဒၣ်ဆူဝ့ၢ်န့ၣ် တဟဲတုၤဘၣ်နီၤ. ဒီးဖဲန့ၣ်အသကိးန့ၣ် အဝဲဒၣ်ခိးတၢ်ယံာ်ယံာ်န့ၣ် ခိးဝဲတကဲလၢၤဘၣ်, ဒီးတဲဝဲဒၣ်တီတီနီၤ, ပကအိၣ်ခိးတစိၢ်ဖိဒံးဧါနီၤ. ဖဲန့ၣ်ဒီးအဝဲဒၣ်သကိးတီတီတဲဝဲဒၣ် ပကအိၣ်ခိးနီၤ, ပကလဲၤဒိးဝဲဒၣ်ပှၤသိလ့ၣ်ဒီး ပဟုကန့ၣ် ပကစဲၤခံ တဲဝဲဒၣ်, ပမ့ၢ်လဲၤဒိးပှၤဃၣ်ဃၢၤသိလ့ၣ်န့ၣ် ပကစဲၤခံမး, ပကအိၣ်ခိးသိလ့ၣ်ဖးဒိၣ်တခိၣ်အံၤန့ၣ်လီၤ. ဒီးသိလ့ၣ်ဟဲနီၤ, သိလ့ၣ်ဟဲတခိၣ်ဘၣ်တခိၣ်နီၤ, ဘၣ်ဆၣ်သနာ်က့န့ၣ် အဝဲအတၢ်တပတုာ်န့ၢ်အဝဲသ့ၣ်နီတခိၣ်ဘၣ်. ဒီးအဝဲခိးစ့ၢ်ကီးဒီးသိလ့ၣ်ဖးဒိၣ်တခိၣ်န့ၣ် အတၢ်တဟဲလၢၤနီတဘျီဘၣ်. ဒီးဖဲန့ၣ်စးထီၣ်န့ၣ် အဝဲဒၣ်ဟးခိးဝဲကိးဝဲဒၣ်ပှၤသိလ့ၣ်သ့ၣ်တဖၣ်န့ၣ် ခိးဒ်သိးတၢ်ကပတုာ်ဒီးကဒိးဝဲအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် သိလ့ၣ်န့ၣ် တပတုာ်န့ၢ်အီၤနီတခိၣ်ဘၣ်. ဒီးလၢနီၤ ဖဲန့ၣ်ဆၢကတီၢ်န့ၣ်နီၤ ယံာ်ယံာ်ဒီးထံၣ်ဝဲဒၣ်သိလ့ၣ်ဟဲဝဲဒၣ်လါအဲၣ်တခိၣ်နီၤ, ဒီးဖဲန့ၣ်အတၢ်ပတုာ်န့ၢ်ဝဲဒၣ်လၢအဝဲသ့ၣ်မဲာ်ညါန့ၣ်လီၤ. ဒီးပိာ်ခွါဖးဒိၣ်လၢသိလ့ၣ်နီၤ ဖးဒိၣ်လါအဲၣ်တခိၣ်အံၤအပူၤန့ၣ် ပိာ်ခွါဖးဒိၣ်တဂၤန့ၣ် အိၣ်ဒီးအသိလ့ၣ်နီၤ, အဝဲဒၣ်ဖျါလၢအဝဲဒၣ်ကဲဒိၣ်နီၤ. လီၤဖဲန့ၣ်အတၢ်တဲဝဲဒၣ် နဲအဝဲ နဲနကလဲၤဖဲလဲၣ်နီၤ. ဘျီဖဲန့ၣ် အဝဲဒၣ်ဖိသၣ်န့ၣ်သံကွၢ်ဒၣ်အဝဲဒၣ်ပိာ်ခွါဖးဒိၣ် နကလဲၤဖဲလဲၣ်နီၤ. ဒီးတၢ်တဲဝဲဒၣ်လၢ ယဟဲက့ၤဝဲဒၣ်ဆူယဟံၣ်န့ၣ်လီၤနီၤ, ယက့ၤဝဲဒၣ်ဆူယဟံၣ်န့ၣ်လီၤ. နကဘၣ်သးလဲၤ နဘၣ်သးလဲၤဒိးပိာ်ထွဲသးသိလ့ၣ်စ့ၢ်ကီးဧါနီၤ. ဖဲန့ၣ် ပိာ်ခွါဖးဒိၣ်ဒၣ်တဲအီၤဖိသၣ်ဖိခံဂၤန့ၣ် တီတီဒ်န့ၣ်နီၤ. ဒီးတဘျီဃီန့ၣ်နီၤ အသကိးန့ၣ် ဒီသကိးခံဂၤန့ၣ် ဒိးထီၣ်ဝဲဒၣ်သိလ့ၣ်အဃိန့ၣ်နီၤ တီတီတဲစ့ၢ်ကီးဝဲဒၣ် ထီၣ်ဒီးအဝဲဒိးထီၣ်ဝဲဒၣ်သိလ့ၣ်နီၤ, ဒိးထီၣ်ဝဲဒၣ်သိလ့ၣ်ဒီးအဝဲသ့ၣ်န့ၣ်နီၤ အဝဲသ့ၣ်န့ၣ် မၢဝဲဒၣ်ပှၤကဲဒိၣ်လဲၤဆှၢအီၤနီၤ. တီတီဒီးအသကိးန့ၣ် မၢဝဲဒၣ်ပှၤကဲဒိၣ်လဲၤဆှၢအီၤဆူဖျၢၣ်ထူပျီလၢ ဖျၢၣ်ထူပျီလၢကလဲၤကွၢ်ဝဲဒၣ်ဖျၢၣ်ထူနီၤ. ဒီးပှၤကဲဒိၣ်န့ၣ် တူၢ်လိာ်ဝဲစ့ၢ်ကီးဝဲဒၣ်အဝဲသ့ၣ်တဖၣ်တၢ်တဲဒီးအတၢ်ဃ့သ့ၣ်တဖၣ်အံၤန့ၣ်လီၤ. ဒီးအဝဲသ့ၣ်န့ၣ် ကနၣ်တၢ်သးဝံၣ်နီၤ, ဖဲန့ၣ်ဆၢကတီၢ်အဝဲသ့ၣ်တဖၣ်န့ၣ် ကနၣ်တၢ်သးဝံၣ်ဒီး မံနီၤကွၢ်တၢ်ဖဲသိလ့ၣ်လဲၤတၢ်အခါန့ၣ် အဝဲသ့ၣ်န့ၣ် မံဘၣ်မၤသးအခါဖဲလဲၣ်မး တသ့ၣ်နီၣ်ထီၣ်ဝဲဒၣ်လၢၤဘၣ်နီၤ. ဒီးဖဲန့ၣ်န့ၣ် အသကိးန့ၣ် သ့ၣ်နီၣ်ထီၣ်အသးထံၣ်ဝဲဒၣ်လၢသိလ့ၣ်ဖးဒိၣ်တခိၣ်န့ၣ်လဲၤ သိလ့ၣ်ဖိတခိၣ်န့ၣ် လဲၤဒံးတၢ်လၢအဃိန့ၣ် အဝဲဒၣ်ကိးပၢၢ်ထီၣ်ဝဲဒၣ်တီတီတဘျီဃီန့ၣ်လီၤ. ဒီးအဝဲသ့ၣ်န့ၣ်ကမၢကမၣ်နီၤ, ဒီးဖဲန့ၣ် ပှၤတဲညီနုၢ်တၢ်တယံာ်ဒံးဘၣ်, တယံာ်ဒံးန့ၣ်ဘၣ် တဲဝဲဒၣ်, တၢ်လီၢ်လၢပကဘၣ်လဲၤန့ၣ် တယံာ်ဒံးန့ၣ်ဘၣ်နီၤ ပှၤတဲဝဲဒၣ်. ဒီးခဲအံၤန့ၣ် ပတတုၤလၢၤနီတဘျီဘၣ်. ဒီးဖဲန့ၣ် အဝဲသံကွၢ်ဒၣ်ပှၤကဲဒိၣ်ဘၣ်ဆၣ်သနာ်က့န့ၣ် အတၢ်တစံးဆၢအီၤဘၣ်. ဒီးတီတီန့ၣ် သံကွၢ်တၢ်ခဲအံၤခဲအံၤ ခီဖျိလၢအဝဲသံကွၢ်တၢ်ခဲအံၤဃီန့ၣ် ပှၤကဲဒိၣ်န့ၣ် အဝဲဒၣ်သးဒိၣ်ထီၣ်တၢ်ဘျီ တၢ်တဲဝဲဒၣ် သီၣ်နီတစဲးတဂ့ၤ တဲဝဲဒၣ်, သုဒိးသးသိလ့ၣ်အဃိန့ၣ် သုကဘၣ်မၤစၢၤယၤန့ၣ်လီၤ. ဒီးဖဲန့ၣ်ပှၤကဲဒိၣ်ဖီၣ်အဝဲသ့ၣ်အမိၢ်ပှၢ်ဒီးတပျဲအဝဲသ့ၣ်လၢၤဘၣ်နီၤ, ဒီးအဝဲသ့ၣ်န့ၣ်သုးဝဲဒၣ်မိၢ်ပှၢ်နီၤ, ဘျီန့ၣ် အဝဲသ့ၣ်တဖၣ်န့ၣ် ကအီထီၣ်ကိာ်ပူၤကတဲတၢ်မးတဲဝဲတသ့လၢၤဘၣ်, တဲစ့ၢ်ကီးဝဲဒၣ်တဘူၣ်လၢၤဘၣ်, ဖဲန့ၣ် အဝဲသ့ၣ်ပျံၤတၢ်လံဖိသၣ်ခံဂၤန့ၣ်, ဘၣ်ဆၣ်သနာ်က့န့ၣ် တသ့ဘၣ်နီၤ, ပကဘၣ်မၤဒ်လဲၣ်တဲဝဲဒၣ်, ပကဘၣ်ဃုကျဲလီၤ, ပကဘၣ်ဒီသဒၢလီၤပနီၢ်ကစၢ်သးအံၤန့ၣ်လီၤနီၤ, တီတီဒီး အဒီသကိးခံဂၤဆိကမိၣ်လီၤက့ၤဝဲဒၣ်န့ၣ်လီၤနီၤ. ဒီးဖဲန့ၣ် တီတီန့ၣ် အဝဲကူးနီၤ, ကူးထီၣ်ဝဲဒၣ် ကူးတုၤဝဲဒၣ်ပိာ်ခွါဖးဒိၣ်တဂၤအံၤ အဝဲဒၣ်အိၣ်ဝဲကနၣ်ဝဲတကဲလၢၤဘၣ်, ဒီးဖဲန့ၣ် ယကနၣ်သုကူးန့ၣ်တကဲလၢၤဘၣ် တဲဝဲဒၣ်, ဒီးဖဲန့ၣ် တီတီတဲဝဲဒၣ် နထံချီအိၣ်ဧါနီၤ တဲဝဲဒၣ်, ဒီးယဘၣ်သးအီဝဲဒၣ်ထံချီနီၤ, ဒီးဖဲန့ၣ် ယကူးန့ၣ် ယကိာ်ယူၢ်ဘိန့ၣ် တဲဝဲဒၣ်ဃ့ထီဒိၣ်မးနီၤ, ဒီးဖဲန့ၣ် ပိာ်ခွါဖးဒိၣ်န့ၣ် အဝဲဒၣ်ကွၢ်ဒီးအမဲာ်န့ၣ်ဝဲဒၣ်, ယကပတုာ်ဝဲဒၣ်ယသိလ့ၣ်ဖဲကျးမဲာ်ညါဖဲအံၤ တဲဝဲဒၣ်, ယကလဲၤဒၢးန့ၢ်သုထံချီ တဲဝဲဒၣ်, သုကဘၣ်အိၣ်ခိးသးဖဲ သးသိလ့ၣ်ပူၤဖဲအံၤနီၤ, တစိၢ်ဖိသုကဘၣ်အိၣ်ခိးသးနီၤ, သုတဘၣ်လဲၤဟးဃ့နီတပူၤဘၣ် တဲဝဲဒၣ်နီၤ, ယကလဲၤဒၢးန့ၢ်သုထံချီ တဲဝဲဒၣ်နီၤ. ဒီးဖဲန့ၣ် ပိာ်ခွါဖးဒိၣ်တရံးအမဲာ်နီၤ လဲၤနုာ်လီၤဝဲဒၣ်ဆူကျးအခါန့ၣ်နီၤ, တီတီန့ၣ် အဝဲဒၣ်တခိးတၢ်လၢၤဘၣ်, ဒီသကိးခံဂၤန့ၣ် အဃ့နီၤ, စံၣ်လီၤဝဲဒၣ်လၢသိလ့ၣ်ဒီးဃ့ဝဲဒၣ်လၢကျဲမုၢ်ခိၣ်လီၤ, ဒီးတဲသကိးန့ၣ် ကွၢ်လီၢ်ခံလဲၤတဂ့ၤ, ကွၢ်လၢစုစ့ၣ်စုထွဲလဲၤတဂ့ၤနီၤ, ပကဃ့တုၤလၢပမ့ၢ်ထံၣ်ပှၤလၢအမၤစၢၤပှၤန့ၣ်လီၤနီၤ. ဒီးဖဲန့ၣ် တီတီဖီၣ်သကိးအစုဒီး အဝဲသ့ၣ်တဖၣ်န့ၣ် စံၣ်ပူၤဖျဲးအသးန့ၣ်လီၤနီၤ, တီတီတကွၢ်ဆူမဲာ်ညါလိၤလိၤလၢၤဘၣ်, တကွၢ်တၢ်ဆူအဝဲ တကွၢ်ကပိာ်ကပၤလၢၤဘၣ်, တကွၢ်တၢ် ကွၢ်တၢ်မနုၤမးတချုးဘၣ်, အမိၢ်ပှၢ်လဲၤဘၣ်စီၣ်ဒီး ဒီးတၢ်မနုၤလဲၣ်န့ၣ်န့ၣ် အဝဲဒၣ်ကွၢ်ဝဲတချုးလၢၤစ့ၢ်ကီးဘၣ်နီၤ. ဒီးအဝဲကွၢ်ထီၣ်တၢ်ဖီခိၣ်စ့ၢ်ကီးန့ၣ်တချုးဘၣ်နီၤ, တၢ်အိၣ်မူအပူၤန့ၣ် တဃ့ၢ်ဘူးဘၣ်တၢ်ယဲအံၤနီတဘျီဘၣ်နီၤ, ဘၣ်သးအိၣ်ဘှံးဘၣ်ဆၣ်န့ၣ် အိၣ်ဘှံးစ့ၢ်ကီးတသ့လၢၤဘၣ်နီၤ. ဒီးအခါဖဲန့ၣ်န့ၣ်နီၤ သိလ့ၣ်ဖးဒိၣ်တခိၣ်န့ၣ် ပတုာ်ဝဲဒၣ်ဖဲကျဲအကပၤ ဖဲအဝဲသ့ၣ်ဃ့ၢ်ထီၣ်, အဝဲဃ့ၢ်ထီၣ်ဝဲဒၣ်လၢ ပှၤပိာ်ခွါဖးဒိၣ်တဂၤန့ၣ် အသိလ့ၣ်န့ၣ်လီၤနီၤ. ဒီးဖဲန့ၣ် အဝဲဒၣ်သိလ့ၣ်ဖးဒိၣ်ကတုာ် အဝဲသ့ၣ်အဝဲနုာ်လီၤဝဲဒၣ်န့ၣ်လီၤနီၤ. ဒီးဖဲန့ၣ် ပိာ်ခွါဖးဒိၣ်ထံၣ်ချုးအဝဲသ့ၣ်, ထံၣ်ချုးအဝဲသ့ၣ်အဃိန့ၣ် အတၢ်သးထီၣ်ဒီးအဝဲဒၣ်အတၢ်လူၤဝဲဒၣ်အဝဲသ့ၣ်န့ၣ်လီၤနီၤ. ဒီးဖဲန့ၣ်န့ၣ် သိလ့ၣ်ဖးဒိၣ်အိၣ်ပတုာ်နီၤ ဖဲလၢဖျၢၣ်ထူပျီအမဲာ်ညါတီတီန့ၣ်လီၤ. ဒီးအဝဲသ့ၣ်စံၣ်လီၤလၢသိလ့ၣ်ဖးဒိၣ်တခိၣ်န့ၣ်အလိၤဝံၤဒီး ထံၣ်ဒၣ်ပိာ်ခွါဖးဒိၣ်အသိလ့ၣ်စ့ၢ်ကီးန့ၣ် ဟဲအိၣ်ပတုာ်ဝဲဒၣ်ဖဲလၢသိလ့ၣ်ဖးဒိၣ်တခိၣ်န့ၣ် အခီၣ်ထံးစ့ၢ်ကီးန့ၣ်လီၤ. ဒီးအဝဲသ့ၣ်ပျံၤတၢ်ဒီးအဝဲဒၣ်ဃ့ၢ်ထီၣ်ကွံာ်နီၤ, ဃ့ၢ်အဝဲဒၣ် ဃ့ၢ်ဟီၣ်ဃ့ၢ်ဟီၣ်ဝဲဒၣ်န့ၣ်လီၤ. ဘၣ်ဒီးတၢ်တမံၤဒီး အဝဲဃ့ၢ်ပတုာ်နီၤ, တၢ်တမံၤဒီးအဝဲဒၣ်ဃ့ၢ် အဝဲဒၣ်အိၣ်ပတုာ်ဝဲဒၣ်လီၤ. အဝဲကွၢ်ထီၣ်ဒီးထံၣ်ဝဲဒၣ်လၢ အဝဲဖဲလၢအဝဲသ့ၣ်တဖၣ်ဃ့ၢ်ဟီၣ်ဃ့ၢ်ဟီၣ်ဆၢကတီၢ်န့ၣ် အဝဲအိၣ်ပတုာ်ဆၢကတီၢ်န့ၣ် အဝဲထံၣ်ဒၣ်လၢပှၤခိးဝဲဒၣ်ဖျၢၣ်ထူပျီတဂၤစ့ၢ်ကီးန့ၣ်လီၤ. ဒီးဖဲန့ၣ် တၢ်ဘှံးတၢ်တီၤအသးနီၤ ဘၣ်ဆၣ်န့ၣ် တဲဝဲဒၣ်ပှၤခိး အဝဲဒၣ်တဲဝဲဒၣ်ပှၤခိးဖျၢၣ်ထူပျီန့ၣ် ဘၣ်ဃးဒီးတၢ်ကဲထီၣ်အသးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်လီၤ. ဒီးပှၤကိးတၢ် ပှၤခိးတၢ်နီၤ ကိးသကိးဝဲဒၣ် အဝဲဒၣ်အိၣ်သကိးနီၤ ဒီးပှၤလူၤဖီၣ်ကွံာ်ဝဲဒၣ်ဒီးပိာ်ခွါဖးဒိၣ်တဂၤအံၤန့ၣ်လီၤ. တီတီဒီးအသကိးန့ၣ် သးခုနီၤ အသးန့ၣ် ဟဲက့ၤခုၣ်လီၤကွံာ်ဝဲဒၣ်န့ၣ်လီၤ. ဒီးအဝဲသ့ၣ်ဒီပုၢ်ဝဲၢ်သကိးခံဂၤန့ၣ် ကွၢ်ဘၣ်ဝဲဒၣ်ဖျၢၣ်ထူလၢတၢ်မဲာ်ညါနီၤ တလိၣ်စ့ၢ်ကီးလၢကဘၣ်ဟ့ၣ်စ့ၢ်ကီးဝဲဒၣ်အပှ့ၤလၢၤဘၣ်နီၤ ခီဖျိလၢအဝဲသ့ၣ်အဃိန့ၣ် ပှၤဖီၣ်န့ၢ်ချုးဝဲဒၣ်ပှၤဖးဒိၣ်တဂၤအံၤန့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ်ဒီသကိးခံဂၤန့ၣ် ကွၢ်ဝဲဒၣ်ဖျၢၣ်ထူန့ၣ်မုာ်ဒိၣ်မးနီၤ ဘျီတဲလိာ်သးဒီး ပကဟဲကွၢ်ဒံးလၢခံဒံးတနံၣ်ဒံးယၤ တဲဝဲဒၣ် ပကပာ်ဖှိၣ်ထီၣ်ဝဲဒၣ်ဃာ်ဝဲဒၣ်ပစ့နီၤ ဘၣ်ဆၣ်န့ၣ် ပကဒိးဝဲဒၣ်သိလ့ၣ်လၢဖးဒိၣ်တခိၣ်အံၤလီၤ တဲဝဲဒၣ်နီၤ ပကပာ်ဖှိၣ်ဂ့ၤပစ့ဒီး ပကဟဲဒိးဝဲဒၣ်သိလ့ၣ်ဖးဒိၣ်တခိၣ်အံၤန့ၣ်လီၤ. ဒီးပတၢ်တဲဝဲဒၣ်ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဝဲအပူၤန့ၣ် ပကမၤလိန့ၢ်တၢ်န့ၣ်နီၤ ပကဘၣ်အိၣ်ဒီးတၢ်ဒိကနၣ်န့ၣ်လီၤ. ဒီးပကဘၣ်အိၣ်ဒီးတၢ်ပလီၢ်ပသးထီဘိနီၤ လၢပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်အိၣ်တၢ်ဆိး ပကဘၣ်ပလီၢ်ပသးထီဘိန့ၣ်လီၤ. ပသုတဟးနာ်ညီပှၤတဂ့ၤန့ၣ်လီၤ. ဒီးပတၢ်လၢ ပတၢ်တဲမုာ်နၢ်ဖဲလၢတချုးမံၤန့ၣ် ပဒုးဟးထီၣ်ဝဲဒၣ်ဖဲလၢမုၢ်ဆၣ်မုၢ်တနံၤ မုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်ကီး ဘျီဒဲးန့ၣ်လီၤ. ပဒုးသ့ၣ်ညါစ့ၢ်ကီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢသုမ့ၢ်အိၣ်ဒီးသုတၢ်တဲမုာ်နၢ်သ့ၣ်တဖၣ် တၢ်လၢပျၢၤဖိသ့ၣ် သုဆှၢန့ၢ်ပှၤဒီးပဘိးဘၣ်ရၤလီၤန့ၢ်သုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် ဒီပုၢ်ဝဲၢ်သရၣ်သမါ ပှၤကွၢ်တၢ်ဖိသ့ၣ်တဖၣ်မ့ၢ် ပှၤကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဒၣ်လၢပတၢ်လၢပျၢၤသ့ၣ်တဖၣ်အံၤ ဒီးပတၢ်ဂီၤမူဖိသ့ၣ်တဖၣ်ကဲဘျုးန့ၣ် သုကဆှၢစ့ၢ်ကီးန့ၢ်ပှၤ လၢ်စ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.